လၢညါဘၣ်လဲၤခုဘၣ်, ကၠီလီၤလီၤ ပဖိပမုၣ်လၢတ့လီၤတယဲန့ၣ်, လဲၤ, အဝဲ, အိၣ်ခိးဒၣ်မဲာ်, အဝဲဒုးပဝဲဖိမုၣ်အဖါတံၢ်နီၤ ဟဲအီၣ်တကိးမံၤနီၤ အဝဲဒုး, တၢ်တဂီၤညါနကဖီမနုၤလဲၣ်, ကဖီထိၣ်ဒ့ယၤ, ကဖီထိၣ်ဒ့, နကဖီဂုာ်မုၢ်ဂၤလီၤ, ဖီဂုာ်ဖိဒါ, ဖိဒါ, ဖိဒါလဲၤဘျီ ဖိဒါလဲၤလၢဘီကီးဟးက့ၤန့ၣ်, ဖိဒါလဲၤလၢဘီကီးဟးက့ၤ, ဒီးတဲဝဲမုၢ်နီၢ်န့ၣ် တဲဒၣ်န့ၣ် နံၤယဲၢ်န့ၣ်လီၤ, ကျိာ်ဘၣ်, တခွါနံၤတခွါနံၤဝဲန့ၣ် တကလဲၤဟံးသုလၢခံယဲၢ်, နသးခုဧါ နဖိဒါဟးက့ၤ, ဒီးပဖိဒါဟးက့ၤပသးခုဝဲ, ပဖိဒါဟးက့ၤပသးခုဝဲ, ကွၢ်လၢနဲၣ်နသးခုက့ၤ ဘၣ်မၤခဲကီး ဘၣ်မၤနစ့ပံၤယၤနီတစဲးဖိ, ပှၤယီၤဖးအူကဲလီၤမိၢ်လံ ပူပူဝဲဖိနီၤ, ပကဖီထိၣ်ဒ့မး ပူပူဝဲဖိနီၤ, လၢန့ၣ်ထိၣ်ဒ့ခံဘ့ၣ်နီၤ, အဝဲဒၣ်ကဒိလိာ်ကွဲဒီးတၢ်မူနီတစဲးဖိဒီး ပူပူဝဲဖိမုၣ်ဖါတံၢ်နီၤ, ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤကိးဂၤဒဲးနီၤ အဝဲထိၣ်ဒ့ဒီးယဒိတၢ်မူလၢညါတဘျီလၢတန့ၢ်ဘၣ်နီၤ, အဝဲဒၣ်ယကဒိစဲးဘၣ်နီတဘျီဒီး မ့ၢ်န့ၢ်န့ၢ်ဘၣ်သ့ၣ်ညါဘၣ်, မ့ၢ်ယဒိလၢညါဘျီ မ့ၢ်လၢလၢအဝဲယဒိယံာ်တလၢာ်သ့ၣ်ညါဘၣ်နီၤ, အဝဲဒၣ်ကဖီ အဝဲဒၣ် ပကဖီ ပကအီၣ်ဘၣ်တကိးဒီး ပဖိပလံၤပဟံၣ်ဖိဃီဖိဒီးလီၤ ပူပူဝဲဖိမုၣ်ဖါတံၢ်နီၤ, အဝဲဒၣ် ကဖီအံၤပုၢ်ကဒါမးနီၤ, ပုၢ်ကဒါကစၢ်လဲၤဃုဖံးဃုမၤလၢဘီကီးနီၤ, ကစၢ်ဟဲက့ၤ အဝဲပှ့ၤအီၣ်ထိၣ်ဒ့မးနီၤ, ကစၢ်ဟဲက့ၤတတုၤဒံးဘၣ်, တပျၢ်ဖိမ့ၢ်ကတုၤဧါသ့ၣ်ညါဘၣ်နီၤ, အဝဲပကဖီဆိဂီၤမးနီၤ, အဝဲဒၣ်ဟဲက့ၤမ့ၢ်တုၤဒီး ဘၣ်သ့ၣ်အဝဲကလီၤဘဲဧါနီၤ, ခိးကွၢ်ဘၣ်တကိး ပူပူဝဲဖိမုၣ်ဖါတံၢ်နီၤ, ခိးအီၣ်တကိးမံၤတပှၢ်နီၤ, လၢအဝဲ လၢ တိၢ်လီၤမိၢ်တိၢ်နီၤဒီး တိၢ်လီၤမိၢ်သၣ်နီၤဒီးတိၢ်လီၤ, နလၢတိၢ်မိၢ်သၣ်တဘျုးယၤယဲဒီး နတိၢ်မိၢ်သၣ်နဘၣ်မၤကၠီတထံကဲးကဲးယဲဒီး, လၢမၤကၠီအဘၣ် နမၤကၠီဖဲကြၢးဖဲကြၢးလီၤ, မိၢ်တခုၣ်ထီၣ်လံ, ဝဲလၢန့ၣ်ယမိၢ်ဒိထံချီလံနီၤ. ပူဖိဝဲဖိနီၤ, အဝဲဒၣ်ဒီး တၢ်ဂီၤတဘ့ၣ်ဒီးကဲဝဲ ယ family နီၤ, ယဒီပုၢ်ဝဲၢ် ယမိၢ်ယပၢ် လၢယပၢ်အိၣ်မူဒံးခါနီၤ, အဝဲဒၣ် ယကတဲပျးသုတၢ်ဂ့ၢ်တစဲးဖိမး ပူဖိဝဲဖိနီၤ, ပူဖိဝဲဖိ ယ brother မ့ၢ်ဂ့ၤနီၤ, အဝဲ ပူဖိဝဲဖိမုၣ် အဝဲဒၣ်ယ brother လၢအိၣ်လၢဘီကီးအကျါန့ၣ်နီၤ, အိၣ်လၢဘီကီးမ့ၢ်ဂ့ၤနီၤ, လၢကီၢ်ချၢမ့ၢ်ဂ့ၤနီၤ, ပှၤလၢတဲတၢ်ကစီၣ်မ့ၢ်သ့မးနီၤ, ယတညီနုၢ်တၢ်ကစီၣ်ဘၣ်နီၤ, အဝဲဒၣ် အဝဲယဒ့ဖိတဂၤနီၤ, လၢအဒိးန့ၢ်တၢ်ဂီၤမ့ၢ်ပှဲၤကဲး လၢယဒ့ဖိ အဝဲဒၣ်အကဒါဖီခိၣ်ဂၤအံၤနီၤ, သုကွၢ်တၢ်ဂီၤသ့ဧါနီၤ, ယကဒါတၢ်တဂၤအံၤ အကဒါဖီခိၣ်တၢ်တဂၤအံၤနီၤ, ယဒ့ဖိတဂၤစးလၢ မၤဘူၣ်ထီၣ်ယပၢ်ဝံၤန့ၣ်နီၤ, အဝဲဒၣ် အလဲၤထီၣ်ဘီကီးန့ၣ် စ့တစဲးကျိးဘၣ်ဘၣ်နီၤ, မ့ၢ် 2 နံၣ်လံမးနီၤ, 2 နံၣ် 2 နံၣ်ဘျဲၣ်လံနီၤ, အမံၤလၢစီၤနီၢ်ပံၣ်မးနီၤ, စီၤနီၢ်ပံၣ် အနါစကူကနါလီၤ, စီၤနီၢ်ပံၣ်ဝဲဝဲထံမးနီၤ, စီၤနီၢ်ပံၣ်ဝဲဝဲထံ အိၣ်လၢတၢ်ဂီၤဝါကနါလီၤ, ပူဖိဝဲဖိမုၣ်ဖါတံၢ်နီၤ, လဲၤထီၣ် န့ၢ် 2 နံၣ်ဘျဲၣ်လံ အဝဲတစဲးကျိးဘၣ်နီတဘျီဘၣ်, မ့ၢ်အမၤယၤလဲၣ် အအီၣ်ယၤလဲၣ် ပတကျၢၤဘၣ်နီၤ, အဝဲဒၣ် ယ brother လၢအိၣ်လၢဘီကီးတဖၣ်န့ၣ် မ့ၢ်သ့ၣ်ညါ မ့ၢ်ထံၣ်အီၤ မ့ၢ်ထံၣ်ဘၣ်ကွံာ်အီၤမးနီၤ, မ့ၢ်စဲးကျိးပုၢ်ဝဲၢ်မိၢ်ပၢ်ယ့နီၤ, အမိၢ်ယမးနီၤ, ပာ်ထီၣ်လီၤ မ့ၢ်စဲးကျိးပုၢ်ဝဲၢ်မိၢ်ယ့နီၤ, ပမ့ၢ်သ့ၣ်ညါလၢအိၣ်ဆူၣ်အိၣ်ချ့န့ၣ် ပသးမုာ်လီၤနီၤ, အမ့ၢ်အမၤကလဲၣ် အအီၣ်ကလဲၣ် မ့ၢ် အဝဲလီၤမၢ်န့ၢ်ပှၤယဲန့ၣ် ပတယာ်တၢ်ခိၣ်တၢ်ခံတဘၣ်ယဲဘၣ်နီၤ, ယဆိကမိၣ်သးလၢယတတဲဘၣ် ပူဖိဝဲဖိမုၣ်ဖါတံၢ်နီၤ, ယဘၣ်သးတဲယဲနီၤ, အဝဲဒၣ်ကဲယသးပကစၢ်ဒီပုၢ်ဝဲၢ်မးနီၤ, ပမ့ၢ်သ့ၣ်ညါလၢအဝဲ အအိၣ်အဖံးအမၤ အမ့ၢ်အိၣ်ဆူၣ်အိၣ်ချ့န့ၣ် ပသးမုာ်လီၤနီၤ, တဆၢန့ၢ်ပကျိၣ်ပစ့ဘၣ်သ့ၣ်တလိၣ်ဘၣ်, အဝဲဒၣ်ပမ့ၢ်သ့ၣ်ညါလၢအအိၣ် ယကန့ၣ်န့ၣ် ဘၣ်ပသးမုာ်လီၤနီၤ, အဝဲဒၣ် ယ brother လၢ အဝဲဒၣ်ကိးလဲကိးဆဲမးနီၤ, အဝဲဒၣ်ဆၢတီၤတတီၤတတီၤသ့ၣ်န့ၣ်လီၤ ယတၢ်မူတချံၣ်နီၤ, အဝဲဒၣ်ယဘၣ်သးသ့ၣ်ညါယဲနီၤ, အဝဲမံၤလၢ စီၤနီၣ်ပ့ၣ်မးနီၤ, စီၤနီၣ်ပ့ၣ်ဝဲထံဒိၣ်တၢ်ဖိခွါဒီး ဖးဒိၣ်ဖးထီယဲပှၤတဂၤအံၤ, ဘၣ်ဒိဆါလၢ အဝဲလဲၤထီၣ် မ့ၢ်ထိၣ်လီၤမၢ်သး မ့ၢ်အတၢ်တူၢ်ဘၣ်အိၣ်မံၤမံၤဧါ ယၤတဘၣ်ဘၣ်နီၤ, မ့မ့ၢ်လၢဝဲဒၣ်ဒီး တမ့ၢ်လၢပဟ့ၣ်အတၢ်တူၢ်ဘၣ်နီတမံၤဘၣ်နီၤ, မ့ၢ်အတၢ်ထံၣ်ယဲလဲၣ်ဒီး ပယၤတဘၣ်ယဲဘၣ်နီၤ, ပုၢ်ဖိဝဲၢ်ဖိမုၢ်ဖါတံၢ်နီၤ, အဝဲဒၣ် ခါခါဒီး ပကဖီတၢ်လီၤမးနီၤ, ဒိးထံချီလံ, အဝဲဒၣ်တဲပၠးသုယါန့ၣ်မး ပုၢ်ဖိဝဲၢ်ဖိမုၢ်ဖါတံၢ်နီၤ, လၢပုၢ်ဖိဝဲၢ် ယပရ့သၣ်လၢမ့ၢ်ထံၣ်ဘၣ်အီၤနီၤ, မ့ၢ်သ့ၣ်ညါအီၤဂၤဂၤန့ၣ် အဝဲဒၣ် မ့ၢ် အဆဲးကျိးယၤယဲၢ်မးနီၤ, မ့ၢ်ဆဲးကျိးဘၣ်ပှၤန့ၣ် အဝဲပသူၣ်ခုသးခုလီၤနီၤ, ဒီပုၢ်ဝဲၢ်ဒီးဖိခွါလဲၤလီၤ ပုၢ်ဖိဝဲၢ်ဖိမုၢ်ဖါတံၢ်နီၤ, မၤသး ဖိခွါလဲၤလဲၤနာ်က့သ့ၣ်ဒီး လီၤဂာ်ဒ်သိးလၢ ပမ့ၢ် ပဒီပုၢ်ဝဲၢ်ဒီးတခီတဘျီဒီး ပဘၣ်သးအူကလံၤ တဲတကိးတၢ်ဘျီဘျီယဲနီၤ, မၤဒ်လဲၣ်အီၣ်ဒ်လဲၣ်, မ့ၢ်အိၣ်ဆူၣ်အိၣ်ချ့ဧါ, မ့ၢ်ဖံးမၤ မၤဒ်လဲၣ်အီၣ်ဒ်လဲၣ်, ဖံးမၤဘၣ်ဂီၢ်ယဲနီၤ, လၢဟးဃုဖံးဃုမၤတဖၣ်န့ၣ်နီၤ, မ့ၢ်ပုၢ်ဝဲၢ်ဃၣ်ဃၢၤဒ်ဆဲးကျိး အါတက့ၢ်လၢဆဲးကျိးယၤကိးဂၤဒဲးလီၤမးနီၤ, အိၣ်အဝဲတဂၤလီၤနီၤ. တဆဲးကျိးယၤဘၣ်ခံနံၣ်ဘျဲၣ်လံနီၤ, ခံနံၣ်လံပဒါ, နီၢ်ဖုဖုတအိၣ်လၢၤဘၣ်မး, နတိၢ်ဒၣ်ကိးနံၣ်ကဲးကဲးဒ်လီၤဒီး မုၢ်အီၤ ထိၣ်ဒ့ညါဝံၣ်ဂၤလဲၣ်, အမ့ၢ်ဝံၣ်ဂၤန့ၣ် ဟဲလၢအံၤ, နခုခုအီၤတဘံၣ်ဘၣ်တီတီ, နီၢ်ဝံၤအီၤ, ပှၤဟဲလၢလဲၤလဲၤ နဲဒၣ်နအိၣ်လၢန့ၣ်လီၤ, နအီၣ်ဘၣ် နအီၣ်ဘၣ်ဘၣ်, နအီၣ်ဘၣ် နအီၣ်ဘၣ်ကတဲ, တၢ်အီၣ်ထိၣ်ဒ့ညါဝံၣ်ဂၤလဲၣ်, ညိစု ညိစု မ့ၢ်ဃူ တကဲအံၤ ဖဲလဲၣ်က့ၤညိစုဘၣ်, ပှၤညိစုဘၣ် အီၣ်ဘၣ်ထိၣ်ဒ့ညါဘၣ်. ဖိလံၤအိၣ်ခိး, ဖိလံၤအိၣ်ခိးထိၣ်ဒ့ညါဖးန့ၣ် ဖိဝဲဖိနီၤ. ပှၤဟံးဒီးလၢအဝဲဒၣ်အခံထိဝဲတၢ်သၢဂၤလွံၢ်ဂၤန့ၣ်, အဝဲပှၤတဲလိာ်ကွဲနၤတၢ်လဲၣ် ဟီယၤန့ၣ်တဂ့ၤ နမ့ၢ်တၢ်စးဒီးမုၣ်ကနီၤ, ဝဲဒီလီၤလံ ဒီလီၤလံ ပုၢ်ဖိဝဲၢ်ဖိနီၤ, အန့ၣ်လီၤဝဲ ဖးန့ၣ် ဖးန့ၣ်, ကွၢ်လၢန့ၣ် ဖိလံၤ, ဖိလံၤ, လီၤဘဲဒီးလၢမံၤလံနီၤ. ဘၣ်ပာ်လၢဖိလံၤခံဒုဝဲနီၤ. ယဝဲတဖီလီၤနီၤ. ဒီလီၤဝံၤလံ ဒီလီၤဝံၤလံ ပုၢ်ဖိဝဲၢ်ဖိနီၤ ကဖီထီၣ်လီၤ. ဖီလၢတိၢ်နၢၤနၢၤလီၤ ပုၢ်ဖိဝဲၢ်ဖိနီၤ. ပဖီလီၤဒီး ဖိဆံးဒီးတိၢ်ဘျဲးနီၤ. အတလၢဒၣ်န့ၣ်, ဖီလီၤ အံၤတၢ်မုၢ်ကီးအိၣ်နီတစဲးလံ. ပှ့ၤတဆံ ဘၣ်ပှ့ၤအီၣ်ကိးဒဲးလီၤ အိၣ်ပှ့ၤလီၤ. ယကပှ့ၤန့ၢ်ဝဲညီန့ၣ် တအဲၣ်ဝဲဘၣ်ဒီး, အတဲဒၣ်မိၢ်က့ကလၢာ်တဲဝဲ, ခီဒီး, အအီၣ်ခိၣ်နာ်က့သ့ၣ် တမ့ၢ်အီၣ်တဂၤယဲၢ်ဘၣ်, အီၣ်တဂၤလီၤ, ဘၣ်လီၤအီၣ်တကူတဝဲန့ၣ်. ဒီပုၢ်ဒီဝဲၢ်နီၤ မူၤဂ့ၤသၣ်ဒီး နမူနစီလီၤလံနီၤ, ဖီလီၤ, ထိဒ့ ထိဒ့ ထိထါ, ဒီပုၢ်ဒီဝဲၢ် တၢ်န့ၣ် ကီမး လံန့ၣ်, နလဲၤန့ၣ် ကၠီကူဘ့ၣ်, ဒိၣ်န့ၣ်န့ၣ်, အဝဲဒၣ်တၢ်ကအူလဲၣ်, ကၠီဖိဖျၢၣ်, ဝဲသုခွါတၢ်ဒ့ခံဖဲမး အီၣ်ဝံၣ်အီၣ်ဆၢလီၤလံနီၤ ဒီပုၢ်ဒီဝဲၢ်ဧၢ, ဘၣ်ဆိၣ်ဂ့ၤဘၣ်ဆိၣ်ဝါမးမးလီၤ. ခီဖျိလၢကစၢ်ယွၤဆိၣ်ဂ့ၤပှၤအဃိမးနီၤ, ခီဖျိလၢကစၢ်ယွၤဘျုးဖှိၣ်နီၤ, တၢ်လၢညါ လၢညါဘၣ်လဲၤခုဘၣ်, ဟါ, အဝဲယကတဲ, လၢနီၢ်လၢယပုၢ်ဒါ ယပုၢ်ဒါက့ၤမ့ၢ်တုၤအီၣ်ထိၣ်ဒ့ညၣ်ယၤယၤအံၤ, ပကတဲတကိးဒၣ်ဒ်သိးလၢအဝဲပနီၢ်, ဖဲ ပသးခွါဖိထီၣ်လၢညါန့ၣ် ပပုၢ်ဝဲၢ်ဖိနီၤ, တၢ်အီၣ်တၢ်အီဒီးမ့ၢ်တတဲဘၣ်, ပှၤစၢၤဃဲးလီၤနီၤ မိၢ်ဒီးထံးအီၣ်မၤအီၣ်ဒၣ်, ယကၢ်ဒီး ထီၣ်ကၠိနီၤ ပၢ်ဒီးကဲသုး, မၤတၢ်ပၢၢ်ဆၢ, ဒီနံၣ်ဒီလါဟးက့ၤလၢတချုး, မိၢ်, ဒုးဖိတပြၢၤလီၤဒီး မိၢ်ဒီး, ဘၣ်ဝံဘၣ်ဝါဝဲယါ, ဆိကမိၣ်ဒီး ပုၢ်ဝဲၢ်တမူတကိး လၢ မိၢ်ပၢ်မၤတၢ်ပၢၢ်ဆၢကျါဒီး နၢ်ဆံးခါဒီး မ့မ့ၢ်ခံခါဒီး ယၤတဘၣ်လီၤမး မ့မ့ၢ်ခံလၢညါတဘၣ် ပသ့ၣ်ညါဘၣ်ဝဲကိးဂၤဒဲးလီၤ ဆိကမိၣ်လီၤ. နီၢ်ကီၢ်ဖိလီၤ နီၢ်ကီၢ်ဖိကမၤခိၣ်လၢဃုာ်လီၤနီၤ, ဘီၣ်ဘီၣ်အီၣ်, နီၢ်ကီၢ်ဖိသ့ၣ်နီၣ်ဝံၣ်ယ့ၣ် ဖိဖိနဖီဒၣ်ယဲ ဝဲတုၤလီၤ, ပူၤပူၤ, ဘၣ်ဃ့ၢ်ပံၤနီၤ. တဒ့ညါဝဲပှ့ၤမး ပှ့ၤပှ့ၤပှ့ၤ, ပှ့ၤမး, တၢ်ရဲၣ်, ယဟိဒီးကြဲးလီၤဝဲနီၤ. လၢမၤကလီဘ့ၣ်တဘ့ၣ်နီၤ, ပှၤသ့ၣ်ညါယဲယအီၣ်မၤခိလၢဝံၣ်ပှၤပှၤပှၤ, ဃါခိၣ်မၤခိၣ် ဃါခံမၤခိၣ်ယဲလီၤ. သ့ၣ်ညါဘၣ်လၢညါန့ၣ်နီၤ မၤခိၣ်လၢဝံတၢ်ညါနီၤ မၤဝံတၢ်လံန့ၣ်. အိၣ်ခိးတပျၢ်ဖိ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 နီၤ အဝဲဒီး ပကဃ့လၢထံ လီၤသံးထီၣ်မးနီၤ, အဝဲ မ့ၢ် ပကဒါဂၤကပၢၤထီၣ်ယၤသ့ၣ်ညါဘၣ် ဟဲက့ၤကတုၤ, ဟဲက့ၤကတုၤလၢပနၣ်ရံၣ်လဲၣ်ဒ်သ့ၣ်ညါဘၣ်နီၤ. ပဖိဖိ ကလးထီၣ်သီၣ်ဖိခးဖိခးထံလီၤကစီၤတၢ်လံနီၤ, ယဲၢ်ဖိတသိခိး ကဘၣ်ဝံဒီး, ဘၣ်ဝံဖိဖိဖိနီၤ, ဃ့လၢသိထီၣ်လီၤဝဲနီၤ. ကနၤလီၤ ထံမ့ၢ်လီၤသ့ဂီၤ အံသၣ်ဘၣ်ကိၢ်လီၤ, အန့ၣ်လီၤဝဲတပျၢ်ဖိဒီး ကရဲလီၤနီၤ. အိၣ်ဝဲဒီးသိထီၣ်လံ, ပပှၤပမၤဒ်ဧၢ, ဖးန့ၢ် ဖးန့ၢ်ဝဲဒီး ကၠီလီၤလီၤ ပပှၤပမၤဘၣ်တ့ၢ်လီၤန့ၣ်. ဝဲဒီးကၠီလီၤလီၤ ပပှၤပမၤဘၣ်တ့ၢ်နီၤ. ဖးန့ၢ် ဖးန့ၢ် မ့ၢ်ဒိလီၤမနုၤလဲၣ် မ့ၢ်ဒိလီၤမ့ၢ်မ့ၢ်ဒိ ပှၤယဖိဒါဒီးအဖံသဲးနီၤ, ဒါဒီးအဖံဒီးအပၢ်သဲးဝဲ ကအိၣ်ခိးသဂၢၢ်ဃီအတံၤလံ အတံၤဟဲက့ၤတုၤလံနီၤ. ဘၣ်ကံၣ်ဖျိဒၣ်ဝဲ, ဒၣ် နဟဲအိၣ်ခိးတံၤတံၤန့ၣ်မးလဲၣ်, နသးကၠီလီၤစၢၤတံၤတံၤစ့ၢ်ကီးန့ၣ်, နသးကၠီလီၤစၢၤတံၤတံၤမီၢ်ပိာ်န့ၣ် နကၠီန့ၢ်ယၤ, နသးခုဧါ တံၤတံၤဟဲက့ၤတုၤ, မ့ၢ်ဧါ, မိၢ်တဲနသးခုနီၤ. ဖဲဒၣ်ဟဲက့ၤအီၣ်ကၠီဖံးမုၢ်သနီၤဒါနီၤ, ဟါ, ဟဲက့ၤအီၣ်ထူၣ်ဒ့ၣ်ညါဒီးနီၤ, နီၢ်မိၢ်ခိးနၤ နီၢ်မိၢ်မဲာ်သၣ်လီၤမွဲတကဲလဲၣ်ဒီး, မဲာ်သၣ်လီၤပနၢ်လံတကဲလဲၣ် လီၤဘဲထီၣ်ဒီး လၢပှၤမၤပိလံ လီၤဘဲထီၣ်လံ. ဒါက့ၤတုၤလၢက့ၤအိၣ်ခံပီၤလၢ်ဒၣ်, မ့ၢ်လဲၣ်, တၢ်န့ၣ်, ဘီကီးပျးဒီး, တၢ်ဆီၣ်လၢမိၢ်မဲာ်ညါကၢ်သု ဟဲက့ၤလၢဟံၣ်က့ၤအိၣ်တၢ်ဘိလံ, လၢတၢ်န့ၣ်ကတီၢ်ဒီးကတီၢ်ဒီးကပၤ, ဒီးထံတၢ်ဒီးထံပူ, တၢ်ကျါနတၢ်အံၤလၢ်ဒၣ်, ကပယူၤကၠီလၢညါခံကိးတဂၤညါဒီး ပတဲဒီး ပှၤတဂၤန့ၣ် ဘၣ်ယၤတဒိတထီယဲၢ်ဘၣ် ကၠီစက့ၤတခိၣ်တဂၤဒ် ယအိၣ်ဘၣ်ယဲၢ် ပှၤစက့ၤဘၣ်ယဲၢ် အိၣ်ဘီကီးဟဲက့ၤယဲၢ်လၢဘျါ, အိၣ်ဘီကီးဟဲက့ၤယဲၢ်လၢ, မ့ၢ်လီၤ မ့ၢ်လီၤ ပူပူဝဲပူ, ယခီမ့ၢ်တဖုကဒါ, မ့ၢ်သးလီၤဃဲၤလၢာ်ဒီး, ခွဲးလီၤမ့ၤအီၤ ခွဲးလီၤမ့ၤအီၤ ဖိလံၤဧၢ, နလဲၤက့ၤကၠီလၢဖုလီၤဃီ, ကၠီတိၢ်ကၠီတဖၣ်, မၤက့တဘၣ်လီၤအံၤ, ဒီးခွါဂ့ၤဒီး ပှၤခွဲးလီၤဆီလီၤလံ ဒီပုၢ်ဒီဝဲၢ်နီၤ. ထိၣ်ဒ့ညၣ်ဝဲဒၣ်, ဝံၣ်ကိးမီလီၤမးဝဲဒၣ်. သ့ၣ်ညါဘၣ်ဖီဒုး ဖီလၢယသးဆၢ ဆိကမိၣ်ဆၢဒီးကဘၣ်ဝံၣ်ယၤဒီး, ကန့ၢ်နၢမူလီၤဘဲလံဒီး, လဲၤ, အဝဲ, အိၣ်ခိးဒၣ်မဲာ်သၣ်လီၤမှဲၤလၢာ်ဒီး, လၢယက့ၤလီၤ, လၢတၢ်ဒုးလဲၤဆၢဆိဝဲညီလၢမဲာ်ရ့န့ၣ် ဘၣ်ဘျၢန့ၣ်နီၢ်မိၢ်အသွံၣ်ခါဒ့, ပှၤအံၤဘျၢခဲကီဘျၢလီၤဃုဖဲန့ၣ်တတံၢ်, ပှၤသးပှၢ်ဘၣ်ဒိးအီၣ်တၢ်လၢကပုာ်ကပုာ်ကဲး, ပှၤသးပှၢ်ဘၣ်ဒိးအီၣ်လၢတၢ်ဃံဃီ, လၢကထီတဖျၢၣ်, ဒ်ဒီးပဝၤကထီတဖျၢၣ်, ဟးန့ၢ်ပူပူပူမုၢ်မၤတံၢ်နီၤ, ဝဲဒုးလၢဖိလံၤ, လီၤဘဲထီၣ်တကၢ်ဒီး တၢ်သ့ၣ်ညါဒီး မုၢ်ဝါဒၣ်န့ၣ်, သုပှ့ၤစ့ယိၣ်, ပှ့ၤကီးလံၤလိၤလံၤလိၤန့ၣ်, ထီစဲးဘဲဘျံးဧါ, လဲၤသုးဝဲလၢ, ဘၣ်သုးဝဲလၢဟီ, လၢလီၢ်ခီခံဘ့ၣ်ဝဲလီၤ, လၢဘ့ၣ်ဒီးလီၢ်ခီတဘ့ၣ်ဒံး, လၢဘ့ၣ်ဒီးကၠီအံၤ ဝဲကၠီဘုးလီၤန့ၢ်ကၠီမ့ၤဘ့ၣ်ဒ့, တဘ့ၣ်ဘ့ၣ်, ဖးန့ၢ်ဖးန့ၢ်, ဝဲဒုးပူပူဝဲပူမုၢ်အဖးတံၢ်နီၤ ဟဲအီၣ်တကိးမ့ၤနီၤ ဝဲဒုး, ဝဲအံၤပုၢ်ဒါဘျၢလံ, ကြဲအီၤ ဖိလံၤဧၢ, ဝဲတဂၤကစၢ်တဂၤကစၢ်ဆိၣ်ဂ့ၤလီၤ, ဝဲကါ, ညီဘၣ်ယီၤလဲၣ် ပူပူဝဲပူမုၢ်အဖးတံၢ်, ပူပူဒိၣ်ဖိနီၤ, ဟဲအီၣ်တကိးမ့ၤ, ကြဲလီၤအံၤ, မ့ၤ ပှၤဝဲတၢ်ပညါ ဝဲယက့ၤဟိညါတဲတီပာ်မး, ဝဲဒၣ်, ပှၤဝံၣ်ဒံး, ဝံၣ်လီၤ, ဝံၣ်ဒိးန့ၢ်ဆီညါဒံး, ဒိးန့ၢ်ဆီညါဒံး, ဝဲဒၣ်ဟဲတကိးမ့ၤ ဟဲတကိးမ့ၤ, ပူပူပူမုၢ်ဖးတံၢ်နီၤ, ပှၤဖိလံၤဒၣ်, ဖိလံၤလၢဖိလံၤကလီၤဘဲယၤဒီး, တဘ့ၣ်ပာ်ဆိလၢတၢ်ချၢဒ်ဧါ, အီၣ်မ့ၤဂၤဒီးလီၤခီ, ကဲလီၤ ကဲလီၤ, ဒီးမ့ၢ်ကမ့ၢ်ထီနီၤ မ့ၢ်အီၣ်ကုၢ်, ဒီးလီၤအံၤဝဲဒၣ် ခမူနီၢ်ဆီကထီၣ်, နီၢ်ကထီၣ်, ဘ့ဘ့နီၤ အက့ဒုၣ်ဧါဒ်လဲၣ်, အက့ဒုၣ်ဧါ, ယဘျဲၣ်န့ၢ်ဝဲနီၤလ့, ထိၣ်ဒ့ၣ်လ့ခံဘ့ၣ်, ပှၤ ပကတ့ ဟဲက့ၤအိၣ်လၢဘီကီး ဟဲက့ၤလၢညါပှၤ ဟဲက့ၤပှ့ၤအီၣ်ဂ့ၤမိၢ်ထိၣ်ဒ့ၣ်န့ၢ်ဘၣ်, မ့ၢ်လၢလံၤအိၣ်ဒီဖးန့ၣ် ပှ့ၤအီၣ်န့ၢ်ဘၣ်, အီၣ်ဒီးမူကီး နပှ့ၤအီၣ်န့ၢ်ဒီးလၢလံၤအိၣ်ဒီဖး, လၢညါန့ၣ်မး လၢညါန့ၣ်မး, လၢညါန့ၣ်ခါန့ၣ် အတဒ်သိးလိာ်သးဘၣ်မး, လၢညါလီၤဝဲ ပတဆိကမိၣ်, ပတဆိကမိၣ်လၢ ပှ့ၤဒီးအီၣ်ဂ့ၤမူတၢ်, ဆိကမိၣ်လၢစနူစနါဒီးတကိးဒီး freestyle မုၢ်ပျီဒီးတမူတကိးန့ၣ်, ခါခါမး, ပှၤပခါခါ freestyle လၢၤဘၣ်မး, မ့ၢ်ယၤ, ပ့ၢ်လၢၤဘၣ်, တဒ်သိးမ့ၢ်နရ့မးမးလီၤ, အဝဲ ရ့မးမးသ့ၣ်ပှၤ, လၢညါန့ၣ် အီၣ်ဒ်အီၤလၢလံၤအိၣ်ပတီၢ်လီၤမး ပတီၢ်ထီယဲၢ်ဘၣ် ကွၢ်ဒီးဒူထ့ၣ်ဒီး, ပှၤတၢ်ဝဲညါန့ၣ် မၤလၢ ခီၣ်ဟီကိး 65 ဘၣ်န့ၣ် ပှၤက့ၤဟးတမုၢ်န့ၣ်, ပှ့ၤအီၣ်က့ၤပီၣ်န့ၢ်လီၤတၢ်ဝဲညါ လၢညါက့ၤခိၣ်သၣ်က့ၤဒီးလၣ်မး နီၢ်လၢယၤ, တၢ်ဝဲန့ၣ်, ညါက့ၤခိၣ်သၣ်ဃံဘျီန့ၣ်, သရၣ်မုၣ်အဝဲ, အဝဲကလဲၤတၢၤဝံၤဝဲလဲၣ် ညါက့ၤခိၣ်သၣ်ဃံ, အီၣ်ဝဲအမိၢ်ပှၢ်လဲၤလံမး, ပှၤကၠီဝဲအမိၢ်ပှၢ်န့ၣ်, အကယၤ, နကအီၣ်အတဲယအီၣ်ဝဲယၤ, ယကၠီတိၢ်ကၠီယၤ, ဒီးလါန့ၣ်ဒီး ညါက့ၤဘိန့ၣ်တပျံၤအီၤဒီး, အိၣ်လၢ 3 ကံလိ 4 ကံလိ နကပှ့ၤအီၣ်သ့ၣ်တကိးန့ၣ် နနီၣ်လီၤဘၣ် နဘၣ်နီၣ်လီၤဘၣ်ကဒါက့ၤ နယၤစဝံၤဖဲအီၣ်ညါက့ၤခိၣ်သၣ်ဃံဒီးလါလီၤ. တၢ်ဝဲညါဘၣ်ကၠီထံအသးယ့လီၤ, ညါဒ့ၣ်ပှၢ်ဒ့ၣ်တက့ၤလီၤဒီး, မ့ၢ်လၢနထံၣ်ယၤ, ကၢ်ချီ, နကနၣ်လိန့ၣ်နီၤန့ၣ်, နဝဲကၠီ, နလ့ဃ့, ကနၣ်လီၤ ကပာ်ဖးအီၤ, နီၢ်ခုခု, ခါန့ၣ်ကမူတၢ်ဘီအါ, ပှၤတၢ်မူၤတၢ်ဘှီးပှၤဟးတရံးဟဲဒ်ကဲလၢခံ ဒ်ခံဟးလၢကျိဖး, ပှၤကျၢၤတမူတကျၢၤတပၤကျၢၤကူကျၢၤဝဲ န့ၣ်န့ၣ် နမ့ၢ်တူၢ်လၢနဟံၣ်နဟးမံလၢတဂ့ၤနီၤ နဟးမံဝဲဟံၣ်, လၢနမံမိၢ်ဟံၣ်ပာ်ဟ့ၣ်ပျံၤဝဲဟံၣ်န့ၣ်, ယံၤဟီၣ်န့ၣ် ယံၤဟီၣ်ယံၤဟီၣ်ယံၤဟီၣ်ဒီးမိၢ်တပၤလီၤ. ပှၤဝဲပူဖိမုၢ်ဟးတုၤ, အမ့ၢ်ဒီး ပုၢ်ဒီးဝဲၢ်ဒီး ဖိဒိၣ်ကၢ်လံၤအါဂၤယဲၢ်, ယမိၢ်ယီၤဝံၣ်မးနီၤ. ဘၣ်ယခု ဘၣ်လၢပနၢ်ပီၢ်, ဟံၣ်ကိၣ်န့ၣ်, လၢပှၤမ့ၢ်ဆူၣ်မူန့ၣ်, ဘၣ်လၢဖဲ, ဘၣ်လၢ ဖိဒါတီၢ်ဒံသၣ်လီၤ, တၢ်ဘျုးဝဲဒၣ်ဝဲ ဘၣ်ဒံး ဘၣ်ဒံး ဘၣ်ဒံး, ဘၣ်ကိၣ်ဖဲမး ဒီးလၢဘီကီးဟဲက့ၤတုၤလၢဟံၣ်ကၠိခံပီၤလီၤ, အမ့ၢ်နၤလံ ကမနီဖိဒါ တကဒုးပာ်ယၤ, မ့ၢ်လီၤ, မ့ၢ်ကတ့န့ၣ်, နီၤ, ခိၣ်လၢလၢမဲာ်ကတ့ဒီးဝဲ, အဝံၣ်တ ပာ်န့ၣ်အီၤတနီၤနီၤခံဂၤအီၤတလဲၤတဒ်ဧါ. လၢညါပအိၣ်, ညါအိၣ်ဝဲ, ဂၤလီၤ ဟဲက့ၤလၢဟံၣ်လီၤ. လီၤ မၢ်ခံနံၣ်လံဘၣ်. အဖိအန့ၣ်နီၢ်ဂၤဘၣ်. နံၣ်ဘျဲၣ်ယၤ. နံၣ်ဘျဲၣ်ဝဲ. ပှၤတဂၤန့ၣ် အဝဲတကျံၤ, အဝဲတကျံၤထီၣ်ဒ် အဂၤန့ၣ်ဝဲညီလံ. ဟဲက့ၤအိၣ်လၢဟံၣ်လီၤ တဟးဘၣ် အိၣ်လၢဟီၣ်န့ၣ် အိၣ်လၢဟံၣ်န့ၣ်, တလီၤစးလၢတအီသံးယံၣ်ဘၣ် တဟးအီသံးတမုၢ်ကီးဘၣ် အိၣ်လၢဟံၣ်န့ၣ် တလီၤစးလၢန့ၣ် လၢဟးအီသံးဒ် လၢအဝဲလဲၤထီၣ်ဘီကီးဒီး အဝဲလီၤမၢ်ဒီနံၣ်န့ၣ်ဒီး ပှၤလီၤမၢ်အိၣ်ဝီတၢ် ပာ်မၤတကဲဘၣ်မးဟဲက့ၤ ဘၣ်ဒီးလီၤမၢ်တၢ်ဝီညါဒီး ပာ်မၤတကဲဘၣ်မး ယဘၣ်ဆီၣ်ဝဲကၠီၤဃဲညါ တဃိယတဲအီၤ မ့ၢ်ဒီးယတဲလၢနမ့ၢ်ဒီးဆူၣ်စ့ယဲန့ၣ်န့ၣ် ယကနၣ်ပှၤဒီး တဲဒၣ်ဒီး ဒါက့ၤလီၤ ဆီယီၤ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  မ့ၢ်ကွၢ်လၢ ကွၢ်ပာ်ခီကတူၢ်လိာ်ထီၣ်ဘၣ်စၢ်နၤ တလၢလၢပၢ် တမဲာ်ဆၢမဲာ်တီထံၣ်လိာ်လၢကိၢ်စ့လီၤ. တၢ်လၢပှၢ်ကျါဝဲတဲယိၤဘၣ်အါကတၢၢ်အီၤန့ၣ် မ့ၢ်ယိၤဒုးဘၣ်လီၤပြဲးဒ်လီၤ. ဝဲဒၣ်ပကိးယိၤထံကျီကဲထီၣ်က့ၤလၢပှၤသးဝံၣ်တၢ်န့ၣ် အတဲဒၣ်ဘူၣ်ယီၤနီတဘ့ၣ်န့ၣ်, လဲၤမဲာ်တီန့ၣ်, အတဲဘၣ်ကးပူၤကါပူၤကါအီပီလဲၤဒီးအမါဟံၣ် ဘဲကုၢ်ဝဲ, အတဲကဲကုၢ်ဝဲဘၣ်ဒၣ်, လၢညါယဝဲမၤဖဲ တနၤယကျီဝဲ တက့ၢ်ဘၣ်လၢညါန့ၣ် ယအီၣ်မ့ၢ်လၢပၢ်လဲၣ်, နကၠိလီၤ တကၠိဝဲနီၤ, တုၤလၢကိာ်ပူၤလံဘၣ်လီၤက့ၤသၢတိၤလီၤဘၣ် ယပၢ်လဲၤက့ၤ ဖးန့ၣ် ဖးန့ၣ် ဝဲဒၣ်ပုၢ်ဖိဝဲၢ်ဖိနီၤ အီၣ်ဝံၤဒီးလံတဝီ, အဝဲ ဖိလံၤဒုးအီၣ်ဝံၤဖိလံၤပၢဒီးလၢတၢ်ပျီပူၤဒီးလံနီၤ စ့ယိၣ် အဝဲဒၣ်ကိးလံလိနီၤ, အပဒါ ဝံၤမ့ၢ်ဧါ, ဝံၤဒ်လၢယအီၣ်ယဖၢကးလံ ကိးယပူၤတဘျဲၣ်, ဘျဲၣ်ဘၣ်တအီၣ်ဘှီဘှီယၤ, ပှၤဘၣ်ဂီၢ်လံ, ကစၢ်တဲဝဲအိၣ်လၢဘီကီးဟးက့ၤလီၤတုၤလၢဟံၣ်က့ပၣ်က့ၤခံပီၤလီၤ, ဘၣ်ယၤန့ၣ်လၢဝဲလါလဲၣ်ဒၣ်, ခံတလါ, ခံတလါဟးက့ၤတုၤလၢဟံၣ် က့အိၣ်က့ၤခံပီၤလီၤမ့ၢ်ဝဲလဲၣ်, ဖးန့ၣ်နီၤ, ဝဲဒၣ်ပုၢ်ဖိဝဲၢ်ဖိနီၤ အဝဲဒၣ် ခံပီၤဘျဲၣ် လၢဒုးနဲၣ်ပျးဘၣ်, အဝဲပုၢ်ဖိဝဲၢ်ဖိမုၢ်ပတံၢ်နီၤ, အဝဲဒၣ်ပအီၣ်တကိးအီတကိးမ့ၢ်ဒီး ဖိပလံၤပဟံၣ်ဖိဃီဖိ, ဝံၤမးအဂၤယၤနီၤ, ဖိပြံကဒံပြီကဒီးဒီး သ့ၣ်ညါတၢ်လီၤဖိဖိဝဲၢ်ဖိမုၢ်ပတံၢ်နီၤ, ဝဲပဟဲက့ၤလၢဘီကီးသးဝီညါပဟးဘူၣ်ဘၣ်ဝဲ, ဘၣ်အိၣ်ဃဲလီၤ, ဝဲဒီးပကစံးဘျုးဘၣ်, စံးဘျုးဘၣ်ပုၢ်ဖိဝဲၢ်ဖိမုၢ်ပတံၢ်လၢကွၢ်ဝဲဒၣ်မူကိးဂၤဒဲးနီၤ, ပကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပကထံၣ်လိာ်သးဒီးပတၢ်မူလၢအသီဒီးနီၤ, တၢ်ဘျုးကိးဂၤဒဲးလီၤ.